နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်တခါ နီၤလၢ snoop.com အဝဲ ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ်နီၤ လၢတနံၤညါအံၤလီၤနီၤ, 18 သီ 11 2020 နီၤ, တၢ်ဆၢကတီၢ်န့ၣ် ကွဲးလီၤဝဲဒၣ်ဖဲ မုၢ်ဃ့ၢ်လီၤ 3 နၣ်ရံၣ် 54 မံးနံး, အခီပညီဘူးထီၣ် 4 နၣ်ရံၣ် တနံၤညါအံၤန့ၣ်လီၤ. တၢ်ကစီၣ်အခိၣ်တီန့ၣ် အဝဲတဲဝဲဒၣ်ဒ်အံၤနီၤ, လၢယိၤကျိာ် ช่างทำโลงศพโรยดังฟ้าผ่า อุกกาบาตร่วงหลังคาบ้าน พร้อมโลหะหายาก รับเละ 56 ล้าน တဲဝဲဒၣ်လၢပှၤပိာ်ခွါတ့ပှၤစူၤ တ့ဆါပှၤစူၤတဂၤနီၤ, အဝဲဒၣ်လၢ တဲဝဲဒၣ်ကဲထီၣ်မးသထ့လၢတဖျးမဲာ်အတီၢ်ပူၤနီၤ, မ့ၢ်လၢတဲဝဲဒၣ် ဆၣ်ဟဲလီၤတဲာ်ဝဲဒၣ်လၢအဒၢးခိၣ်တဖျၢၣ်နီၤ, ကကဲဝဲဒၣ်လၢက့လ့က့နီၤ, လၢဆၣ်အက့သ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢအဒၢးဖီခိၣ် ဒီးတမ့ၢ်လၢယိယိဘၣ်, တဲဝဲဒၣ်လၢအလီၤတဲာ်တၢ်တဘျီန့ၣ်နီၤ, ကဲဝဲဒၣ် တၢ်ထူးတၢ်တီၤပၣ်ဃုာ်စ့ၢ်ကီးဝဲဒၣ်လၢ လၢတဖျၢၣ်န့ၣ်အကိာ်ပူၤနီၤ, ယိၤကိးဝဲဒၣ်လၢ โลหะหายาก နီၤ, တၢ်ထူးတၢ်တီၤအက့သ့ၣ်တဖၣ်ပၣ်ဃုာ်ဝဲဒၣ်လၢ အဝဲဒၣ်ဆၣ်အက့အကျါနီၤ, အလုၢ်အပှ့ၤန့ၣ်နီၤ, လီၤလၢဝဲဒၣ်လၢစ့ယိၤန့ၣ် 56 ကကွဲၢ်ညါနီၤ, အဃိသတးဒီးအဝဲန့ၣ်ကဲထီၣ်မးတၢ်ကစီၣ်န့ၣ်လီၤ. အဝဲတၢ်ဂီၤနီၤ, တၢ်ဂီၤဒံးဧါ, အကဲဝဲဒၣ်တၢ်ထူးတၢ်တီၤနီၤ လၢအပၣ်ဃုာ်ဝဲဒၣ်လၢ အဝဲဒၣ်ဆၣ်အက့ပကိးလၢလၢလီၤနီၤ, လၢလၢမူကပိာ်လိၤလၢအလီၤတဲာ်န့ၣ်နီၤ, ပၣ်ဃုာ်ဝဲဒၣ်ဒီးတၢ်ထူးတၢ်တီၤလၢလၢတဖျၢၣ်န့ၣ်အပူၤန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ပှၤတဂၤအမံၤဝဲဒၣ်လၢ ကၠိဆူ ဟူတၢ်ကလူနီၤ, အဝဲကဲဝဲဒၣ်ပှၤ တ့ဝဲဒၣ်တ့ဆါပှၤစူၤနီၤ, အသးအိၣ်ဝဲဒၣ် 33 နံၣ် အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်လၢကိလၣ်နီၤ, လၢတၢ်လီၢ်န့ၣ်လၢစူမတြါ အကလံၤစိးတကပၤလၢအ့ဒိန့ၡါအကီၢ်နီၤ, တဲဝဲဒၣ်နပှၤဝဲအံၤန့ၣ်နီၤ ကဲထီၣ်မးဝဲဒၣ်ပှၤထူးပှၤတီၤလၢတဖျးမဲာ်အတီၢ်ပူၤန့ၣ်လီၤ. မ့ၢ်လၢတဲဝဲဒၣ်နီၤ လၢလၢမူကပိာ်လိၤန့ၣ် ဟဲလီၤတဲာ်မးလၢအဒၢးပူၤနီၤ, အလုၢ်အပှ့ၤန့ၣ် လၢ pound ခီန့ၣ် လီၤတဲာ်ဝဲဒၣ်တကကွဲၢ်ဒီးလွံၢ်ကလီၢ် pound နီၤ, လီၤလၢလၢစ့ယိၤန့ၣ် အကကွဲၢ် 56 ကကွဲၢ်နီၤ, 56 ကကွဲၢ် လီၤတဲာ်ဝဲဒၣ်လၢအဒၢးဖီခိၣ်န့ၣ်လီၤ. ဒီးတဲဝဲဒၣ်ဖဲလၢအဝဲတၢ်ကဲထီၣ်အသးခီပညီဖဲ အဝဲဒၣ်လၢထူးတီၤတဖျၢၣ်လီၤတဲာ်လၢအဟံၣ်ခိၣ်န့ၣ်နီၤ, အဝဲဒၣ် ကၠိဆူတဂၤန့ၣ် အဝဲတဲပၠးဝဲဒၣ်လၢဖဲန့ၣ်ခါန့ၣ်နီၤ သးအိၣ်လၢသးဒၢးလီၢ်ခံန့ၣ်နီၤ, တၢ်တ့ဆါပှၤစူၤဒီး အဝဲဒၣ်တ့ပှၤစူၤန့ၣ် ဒ်ကျိာ်ဒ်ကျါဒၣ်ဝဲန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ဟဲလီၤတဲာ်ဝဲဒၣ်လၢသးဒၢးခိၣ်န့ၣ် ဖဲလၢဒၢးပူၤမ့ၢ်နီၤ, ဒီးတဲဝဲဒၣ်လၢ ယီၤဝဲဒၣ် လီၤတဲာ်ဝဲဒၣ်ဘျီန့ၣ်ဒီး အဝဲဒၣ်အိၣ်ဒီးတၢ်ပူၤန့ၣ် ယီၤဝဲဒၣ် 15 centimeter နီၤ လၢအဒၢးကပၤ, အဃိသတးဒီးန့ၣ်ဒီး တဲဝဲဒၣ် သီၣ်ဖးဒိၣ်ညါနီၤ, ခီဖျိလၢအသီၣ်အဃိသတးဒီးန့ၣ်ဒီး ကၠိဆူတဂၤအံၤန့ၣ် အဝဲနုာ်လီၤနီၤ လဲၤကွၢ်ဝဲဒၣ်ဒီးထံၣ်ဝဲဒၣ်ဒၢးခိၣ်ဖျိနီၤ, ထံၣ်ဝဲဒၢးခိၣ်ဖျိဘျီန့ၣ်ဒီး ထံၣ်ဝဲဒၣ်အိၣ်ဒီးတၢ်ပူၤနီၤ, အဝဲခူၣ်ဝဲဒၣ်န့ၣ်လီၤ, ခူၣ်ဝဲဒၣ်တၢ်ပူၤတဆူန့ၣ်, ဝံၤဘျီန့ၣ်ဒီး အဝဲထံၣ်ဝဲဒၣ်လၢတဖျၢၣ်န့ၣ်နီၤ, ဖီၣ်ကွၢ်ဝဲဒၣ်လၢတဖျၢၣ်န့ၣ်ဒီး တၢ်လၢလၢာ်ဒံးဒီး လၢလၢာ်ဒံး, အဃိသတးဒီးန့ၣ်ဒီး ဖဲအဝဲဒၣ်ခူၣ်ထုးထီၣ်ဝဲဒၣ်ဆၢကတီၢ်ခါန့ၣ်ဒီး တဲဝဲဒၣ်တၢ်သဲၣ်ဖးကွံာ်တနီၤနီၤ, အဝဲဒၣ်လၢထူးလၢတီၤတဖျၢၣ်န့ၣ်, ဒီးအဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး ဒူသဝီဖိနီၤ လၢအိၣ်ဘူးအိၣ်တံၢ်လိာ်သးဒီးကၠိဆူအဒၢးသ့ၣ်တဖၣ်န့ၣ်နီၤ ကတိၤဝဲဒၣ်တၢ်ကတိၤထံၣ်ဃီလၢနၢ်ဟူဝဲဒၣ် တၢ်ကလုၢ်သီၣ်ဖးဒိၣ်တခါဟဲလီၤတဲာ်ဝဲဒၣ်နီၤ, ဝံၤဘျီန့ၣ်ဒီး တကးဒံးဘၣ် တဲဝဲဒၣ်ပှၤသဝီဖိဖဲန့ၣ်တနီၤန့ၣ် တဲဝဲ အတၢ်ကထြုးဘၣ်မၤသးစ့ၢ်လီၤ တဲဝဲဒၣ်နီၤ, ကထြုးဘၣ်မၤသးစ့ၢ်ကီးလီၤ. ဒီးတုၤမ့ၢ်လၢသဝီဖိသ့ၣ်တဖၣ်န့ၣ် နၢ်ဟူဘၣ်ဝဲဒၣ်လၢ လၢတဖျၢၣ်လီၤတဲာ်ဝဲဒၣ်လၢကၠိဆူအဒၢးန့ၣ်ဒီး အဝဲဒၣ်လဲၤအိၣ်သကိးနီၤ လဲၤကွၢ်ဝဲဒၣ်ကၠိဆူနီၤ အလၢတဖျၢၣ်န့ၣ်စ့ၢ်ကီးန့ၣ်လီၤ. အခီပညီကွဲးလီၤအသးလဲၤကွၢ်ဝဲဒၣ်လၢတဖျၢၣ်န့ၣ်နီၤ, ဝံၤဘျီန့ၣ်ဒီး တဲဝဲဒၣ်လၢ လၢလီၤတဲာ်တဖျၢၣ်အံၤန့ၣ်နီၤ ဘၣ်တၢ်ပာ်ပနီၣ်ဝဲဒၣ်နီၤ အကဲဝဲဒၣ်ကိးဝဲဒၣ်လၢ chondrite နီၤ แบบ carbonate ကိးဝဲဒၣ်လၢ CM12 မ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်နီၤ လၢဖိထးဖိတကလုာ်နီၤ လၢအလုၢ်ဒိၣ်ပှ့ၤဒိၣ်ဒိၣ်မးနီၤ အဃိသတးဒီးအဝဲဒၣ်ထဲ 1 gram လီၤ. 1 gram န့ၣ်နီၤ ပကတဲတ့ၢ်မးလၢ တစဲးဖိလီၤနီၤ တဃၢဘၣ်. အဝဲတခံးန့ၣ်အိၣ်ဝဲဒၣ်အ gram 100 နီၤ အခီပညီထဲ 1 gram လီၤ. အဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တခါအံၤန့ၣ် အပှ့ၤန့ၣ် လီၤလၢမးလၢ dollar န့ၣ်နီၤ ထဲ 1 gram လီၤနီၤ လီၤလၢမးလၢ 857 dollar ညါ လီၤလၢဝဲဒၣ်လၢစ့ယိၤန့ၣ် 1 gram လီၤန့ၣ် တဲဝဲဒၣ် 25,761 ဘးညါ အပှ့ၤဒိၣ်န့ၢ်ဒံးထူဒံးနီၤ ထူန့ၣ် 1 gram န့ၣ် လီၤလၢစ့ယိၤန့ၣ်ဒၣ်တၢ်ထဲ 1771 ဘးလီၤ. ထူန့ၣ်အီၤ 1 gram န့ၣ် 1771 ဘး ဘၣ်ဆၣ်သနာ်က့ တၢ်လုၢ်ဒိၣ်ပှ့ၤဒိၣ်တခါလၢအလီၤတဲာ်ဃုာ်ဒီး အဝဲဒၣ်လၢၢ်တဖျၢၣ်အိၣ်လၢလၢၢ်တဖျၢၣ်အလိၤအံၤန့ၣ် 1 gram န့ၣ် အလုၢ်အပှ့ၤအိၣ်ဝဲဒၣ် 25,761 ဘးညါ ကွၢ်လီၤဝဲသးထုး ကွၢ်န့ၣ်အဘျီ 20 ညါ အခီပညီပှ့ၤဒိၣ်န့ၢ်ထူန့ၣ် အဘျီ 20 ဃၣ်ဃၣ်ညါ အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢတၢ်ကစီၣ်တခါအံၤန့ၣ် အဝဲဒၣ်ဟူထီၣ်သါလီၤ တၢ်ကစီၣ်လၢအဝဲဒၣ် ယိၤကိးဒၣ်လၢ อุกกาบาต မ့ၢ်နီၤ လၢ ဆၣ်သ့ၣ်တဖၣ်အက့အခီလၢဟဲလီၤတဲာ်ဝဲဒၣ်တဘျီညါအံၤန့ၣ် လဲၤဟူထီၣ်ဝဲဒၣ်လၢပှၤ လၢအနၢ်ပၢၢ်နၢ်ဘှါဘၣ်ဃးဒီး လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဂ့ၢ်ကျိၤတဂၤအနၢ်ပူၤအမံၤဝဲဒၣ်လၢ Jared Collins အဝဲဒၣ် နၢ်ပၢၢ်ဝဲဒၣ်ဘၣ်ဃးဒီးလၢလ့လၢအအိၣ်လၢမူကပိာ်လိၤဟဲလီၤတဲာ်သ့ၣ်တဖၣ် အဝဲဒၣ်ကဲပှၤအမဲရကၤဖိ အဃိသတးဒီးအဝဲဒၣ် ဟဲဝဲဒၣ်ဆူ Joshua အအိၣ် ဝံၤဘျီန့ၣ်ဒီး ဟဲကၠီၤစ့ၢ်ကီးဝဲဒၣ်ဒီးကျိၣ်စ့သ့ၣ်တဖၣ်န့ၣ် ဒီးတဲဝဲဒၣ်ပၣ်ဃုာ်စ့ၢ်ကီးဒီးပှၤအိၣ်တဂၤ အမံၤဝဲဒၣ်လၢ J Piatek အဝဲ ကဲစ့ၢ်ကီးကသံၣ်သရၣ် ဒီးမ့ၢ်စ့ၢ်ကီးပှၤတဂၤ လၢအဝဲပှ့ၤဝဲဒၣ် လၢ ဆၣ်သ့ၣ်တဖၣ်န့ၣ် လၢအဟဲလီၤတဲာ်လၢမူခိၣ်သ့ၣ်တဖၣ်န့ၣ် အဝဲဒၣ်မ့ၢ်ပှၤလၢအပှ့ၤတၢ်ဒ်န့ၣ်သ့ၣ်တဖၣ်စ့ၢ်ကီး ယိၤတဲဝဲဒၣ်လၢ นักสะสม တၢ်လၢ นักสะสม န့ၣ် အခီပညီအဝဲဒၣ်မ့ၢ်ပှၤလၢအအဲၣ်ဝဲဒၣ် လၢဖိလ့ဖိ လၢအဟဲလီၤတဲာ်လၢမူကပိာ်လိၤသ့ၣ်တဖၣ်န့ၣ် ဒီးပှ့ၤပာ်ဃာ်ဝဲဒၣ် အဝဲဒၣ်အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်လၢ Indianapolis လၢ Indiana အဝဲဒၣ် လဲၤဃ့ပှ့ၤဝဲဒၣ် Joshua အလၢၢ်တဖျၢၣ်န့ၣ်လီၤ. ဒီးတၢ်ယကွၢ်လံအပှၤတဂၤအံၤဒီး ပှၤ Indonesia တဂၤအံၤန့ၣ် အမံၤလၢ Joshua ဒီး မံၤလၢယိၤၡူ အဃိသတးဒီး ဆိကမိၣ်သးပှၤဝဲန့ၣ် တမ့ၢ် Muslim ဘၣ် ကဘၣ်မ့ၢ်ပှၤခရံာ်ဖိလီၤ. အဃိသတးဒီး အကဲပှၤခရံာ်ဖိသပှၢ်ကတၢၢ် နီၢ် Joshua တဲဝဲဒၣ်လၢခဲခါအံၤန့ၣ် တဲဝဲဒၣ် ကျိၣ်စ့ လၢသးဆါဝဲဒၣ် လၢလုၢ်ဒိၣ်ပှ့ၤဒိၣ်တဖျၢၣ်န့ၣ်န့ၣ်န့ၣ် တနီၤနီၤ စ့တနီၤန့ၣ် တဲဝဲဒၣ် သးကဟဲက့ၤဘှီထီၣ်ဝဲဒၣ် သရိာ် လၢဒူသဝီပူၤ သးကဘှီထီၣ်ဂ့ၤထီၣ်ဝဲဒၣ် သရိာ်လၢဒူသဝီပူၤ အဃိသတးဒီးန့ၣ်ဒီး တဲဝဲဒၣ် သးနာ် သးနာ်ဝဲဒၣ်လၢ လၢလုၢ်ဒိၣ်ပှ့ၤဒိၣ်တဖျၢၣ်အံၤန့ၣ် ကကဲဝဲဒၣ်တၢ်ပနီၣ်တခါ လၢသးကဒိးန့ၢ်ဘၣ်ဝဲစ့ၢ်ကီးသးဖိမုၣ် ခဲခါအံၤန့ၣ် တဲဝဲဒၣ် သးဖိခွါန့ၣ် အိၣ်သၢဂၤလံ အဃိသတးဒီးန့ၣ် သးလိၣ်ဘၣ်စ့ၢ်ကီးသးဖိမုၣ် ဒီးဒွးစ့ၢ်ကီးဝဲဒၣ်လၢ ဘၣ်တဘၣ်တဲဝဲဒၣ် တၢ်ထူးတၢ်တီၤတလိၣ်အံၤန့ၣ် ခီဖျိလၢ ဟဲစိာ်န့ၢ်သးလၢ သးကဲထီၣ်ဘၣ်ပှၤဒိၣ်ကျိၣ်ဒိၣ်စ့ အဃိသတးဒီးန့ၣ်ဒီး နာ်ဝဲဒၣ်လၢသးကန့ၢ်ဘၣ်စ့ၢ်ကီးသးဖိမုၣ်န့ၣ်လီၤ. အဝဲတၢ်ကစီၣ်တခါအံၤန့ၣ်ဒီး အဝဲဒၣ် sanook.com န့ၣ် အဝဲဟံးန့ၢ်ကဒီးဝဲဒၣ်လၢတၢ်ကစီၣ်လၢ Daily Mail အတၢ်ကစီၣ်တဘျီကဒီးန့ၣ်လီၤ. အဃိန့ၣ်ဒီး တၢ်ဂီၤလၢအဝဲစုစ့ၣ်တကပၤခီန့ၣ် အဝဲဟံၣ်ခိၣ်ထူၣ်ဖျိ မ့မ့ၢ်လၢအံၤတခါခီန့ၣ်ဒီး လၢတဖျၢၣ်ဃီလၢအဝဲခူၣ်ထုးထီၣ်က့ၤဝဲဒၣ်န့ၣ် ကဲထီၣ်က့ၤမးသထ့ လၢတဖျးမဲာ်အတီၢ်ပူၤန့ၣ်လီၤ. 56 ကကွဲၢ်ဒုး နမၤတၢ်သ့ဒီဒူၣ် နမၤတၢ်သ့ဒီဒူၣ်အဃိသတးဒီး မ့ၢ်တဲလိၤလိၤဒီးဂ့ၤကၣ်က့လီၤ. လၢလၢတဖျၢၣ်ဒီးဟဲလီၤတဲာ်လၢအဟံၣ်ခိၣ် လၢအဟံၣ်မဲာ်ညါ အဝဲဒၣ်န့ၣ်မၤတၢ်လၢဟံၣ်လီၢ်ခံမး မ့ၢ်လီၤတဲာ်ဘၣ်ဖုးခိၣ်သၣ်ဃံဒုး ဝဲဒုးနမံမုာ်လၢခရံာ်ပူၤဒၣ်ဃီ လၢတဖျၢၣ်လၢဖးဒိၣ်ညါဒီး လၢတဖျၢၣ်လၢဖးဒိၣ်ညါ နကွၢ်လီၤတဲာ်ဘၣ်နခိၣ်သၣ်ဃံဒုးနသံတိလီၤဝဲန့ၣ်. အဃိသတးဒီးဝဲန့ၣ်ဒီး ကဲဝဲဒၣ်တၢ်ကစီၣ်တခါ လၢအိၣ်အိၣ်ဒီးကဲထီၣ်ပှၤထူးပှၤတီၤတပျၢ်ဃီ နတလိၣ်လဲၤဃုခူၣ်လၢခူၣ်ထးလၢလၢပူၤလၢလ့ပူၤလၢတၢ်ပူၤဖးယီၤ, နဘၣ်ဖီၣ်ဒီး ဘိဒ်သိးဒီးပှၤခူၣ်မါသ့ၣ်တဖၣ်ဘၣ်, အတၢ်န့ၣ်အိၣ်ဟဲလီၤတဲာ်အီၤ န့ၢ်အီၤလိၤလိၤလီၤ. ဒ်သိးဒီးတၢ်ထူးတၢ်တီၤလၢဘၣ်တၢ်စုးလီၤန့ၢ်အီၤတပျၢ်ဃီလၢအဒၢးပူၤနီၢ်ဆိဒံး, အဝဲဘၣ်တူၢ်စိဝဲဒၣ်န့ၣ် အဟံၣ်ခိၣ် အသူးပျၢ်တဘ့ၣ်လီၤ တဲညီလိၤလိၤ, တူၢ်လၢာ်ဝဲဒၣ်သူးပျၢ်တဘ့ၣ်လီၤ. ဝံၤဘျီန့ၣ်ဒီး အဝဲကဲထီၣ်ဘၣ်ဝဲဒၣ်ပှၤထူးပှၤတီၤတဂၤန့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢအဝဲ Indonesia ကီၢ် လၢတၢ်ကဲထီၣ်အသးဒီး Joshua ပှၤ Indonesia ဖိလၢအကဲပှၤခရံာ်ဖိတဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢတနၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.